အဆိ သးခုစံးဘျုးဘၣ်ကစၢ်ယွၤဘျုးဖးဒိၣ်မး လၢဟ့ၣ်ပှၤတၢ်ဆၢကတီၢ် ဒ်သိးပကမၤလိသကိးကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဆိကတၢၢ်ပကကွၢ်စီၤမိၤၡ့အတၢ်အိၣ်မူ ဒီးအတၢ်မၤသ့ၣ်တဖၣ် လၢဘၣ်တၢ်ပာ်ဖျါထီၣ်အီၤ လၢလံာ်စီဆှံပူၤန့ၣ်လီၤ. လံာ်ခံမိၤၡ့ ဆၢဒိၣ် 6 ဆၢဖိ 20 ပာ်ဖျါဝဲဒၣ်လၢစီၤမိၤၡ့အပၢ်မ့ၢ်စီၤအၤမရၣ်, ဒီးအမိၢ်မ့ၢ်နီၢ်ယိကဘ့ၣ်လီၤ. ဒ်န့ၣ်အသိး တၢကွဲးနီၣ်တၢ် ဆၢဒိၣ် 6 ဆၢဖိ 3 ပာ်ဖျါဝဲဒၣ်လၢ စီၤမိၤၡ့အိၣ်ဒီးအဒီပုၢ်ဝဲၢ်တဖၣ်, ဒီးအဒီပုၢ်ဝဲၢ်တဖၣ်န့ၣ် မ့ၢ်ဝဲဒၣ်စီၤအၤဟရိၣ် ဒီးနီၢ်မံရယၤသ့ၣ်တဖၣ်လီၤ. ဒီးခံမိၤၡ့ ဆၢဒိၣ် 2 ဆၢဖိ 1 ပာ်ဖျါ စီၤမိၤၡ့တၢ်ဟဲလီၤစၢၤလီၤသွဲၣ်, ဒီးပကထံၣ်ဘၣ်လၢစီၤမိၤၡ့န့ၣ် မ့ၢ်ပှၤတဂၤလၢဟဲလီၤစၢၤလီၤသွဲၣ်လၢပှၤလ့ၤဝံအပှၤဟံၣ်ဖိန့ၣ်လီၤ. တၢ်ကတိၤဒီးမံၤလၢအမ့ၢ်စီၤမိၤၡ့အံၤ အိၣ်ဒီးအခီပညီ, ဒီးလံာ်ခံမိၤၡ့ ဆၢဒိၣ် 2 ဆၢဖိ 10 ပာ်ဖျါထီၣ်ဝဲဒၣ် မံၤလၢအမ့ၢ်မိၤၡ့အံၤ အခီပညီန့ၣ်မ့ၢ်ဝဲဒၣ် ထုးထီၣ်အီၤလၢထံကျါလီၤ. မ့ၢ်လီၤ, စီၤမိၤၡ့နီၢ်ကစၢ်ဒၣ်ဝဲ ဖၤရိၤဖိမုၣ်ထုးထီၣ်အီၤလၢထံကျါ, လၢတၢ်န့ၣ်အဃိသတးဒီး ဖၤရိၤဖိမုၣ်ယူၢ်န့ၢ်အမံၤလၢ မိၤၡ့ လၢအခီပညီအိၣ်ဝဲဒၣ်လၢ ဘၣ်တၢ်ထုးထီၣ်အီၤလၢထံကျါန့ၣ်လီၤ. ဒီးပမ့ၢ်ကွၢ်ဆူမဲာ်ညါန့ၣ်ဒီး ဖျါဖဲလံာ်ခံမိၤၡ့ ဆၢဒိၣ် 2 ဆၢဖိ 21 အပူၤန့ၣ် ပကထံၣ်ဘၣ်လၢစီၤမိၤၡ့အဝဲဒၣ်ထီၣ်ပှၢ်ဒီးနီၢ်စံၣ်ဖိရၤလီၤ. ဒီးစီၤမိၤၡ့အိၣ်ဒီးအဖိခွါခံဂၤ လၢအမ့ၢ်စီၤက့ရၡိၣ် ဒီးစီၤအလံၤအ့စ့းသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်စီၤမိၤၡ့ဘၣ်တၢ်ကိးအီၤလၢကစၢ်ယွၤ, ဒီးကစၢ်ယွၤအတၢ်ကိး ကစၢ်ယွၤအတၢ်ဃုထၢအံၤန့ၣ် မ့ၢ်ဒ်သိးစီၤမိၤၡ့နီၢ်ကစၢ်ဒၣ်ဝဲကလဲၤထုးထီၣ် ပှၤအံၣ်စရ့လးဖိလၢအမ့ၢ်ယွၤအပှၤဂီၢ်မုၢ်လၢကုၢ်အလီၢ်လီၤ. ပှၤအံၣ်စရ့လးဖိသ့ၣ်တဖၣ်ဘၣ်အိၣ်လၢကုၢ်အလီၢ်လၢကီၢ်အဲၤကူပတူး ဒီးတၢ်ဆၢကတီၢ်ယံာ်တ့ၢ်လံ, ဒီးဘၣ်တူၢ်ဘၣ်ခီၣ်ဘၣ်ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်စ့ၢ်ကီးန့ၣ် အၢဝဲသီဝဲ, လၢတၢ်န့ၣ်အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်ကိးထီၣ်ယွၤ, ဒီးယွၤနၢ်ဟူပှၤအံၣ်စရ့လးဖိသ့ၣ်တဖၣ်အတၢ်ကိးထီၣ်, ဒီးယွၤထံၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်အတၢ်ကွၢ်ဆၢၣ်မဲာ် တၢ်လဲၤခီဖျိသ့ၣ်တဖၣ်, လၢတၢ်န့ၣ်အဃိသတးဒီး ဒ်သိးပှၤအံၣ်စရ့လးဖိသ့ၣ်တဖၣ်ကပူၤဖျဲးထီၣ် လၢကုၢ်အလီၢ်အဂီၢ်န့ၣ် ကစၢ်ယွၤဃုထၢထီၣ်စီၤမိၤၡ့ ဒ်သိးကလဲၤထုးထီၣ်ပှၤအံၣ်စရ့လးဖိလၢကုၢ်အလီၢ်လီၤ. ပမ့ၢ်ကွၢ်လၢ လံာ်ခံမိၤၡ့ ဆၢဒိၣ် 33 အဆၢဖိ 18 တုၤလၢ 23 န့ၣ်ဒီး ပကထံၣ်ဘၣ်လၢစီၤမိၤၡ့ မ့ၢ်ပှၤတဂၤလၢအထံၣ်ဘၣ်ယွၤအလၤကပီၤ ဖဲအဝဲဒၣ်လဲၤထီၣ်လၢကစၢၢ်စံၣ်နါအဖီခိၣ်, ဒ်သိးကဟံးန့ၢ်ကစၢ်ယွၤအတၢ်မၤလိာ် ဒီးကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်ဆၢကတီၢ်န့ၣ်လီၤ. ဒ်န့ၣ်အသိးလီၤ. လၢလံာ်လွံၢ်မိၤၡ့ ဆၢဒိၣ် 12 အဆၢဖိ 3 ပူၤန့ၣ်ဒီး ပကထံၣ်ဘၣ်လၢ စီၤမိၤၡ့န့ၣ် မ့ၢ်ပှၤလၢအသးစူၤကတၢၢ် လၢပှၤအိၣ်လၢဟီၣ်ခိၣ်ချၢခဲလၢာ်သ့ၣ်တဖၣ်အကျါလီၤ. စီၤမိၤၡ့ဘၣ်ကဲခိၣ်ကဲနၢ် ဘၣ်ဆှၢပှၤအံၣ်စရ့လးဖိသ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်မ့ၢ်ပှၤလၢအနုာ်က့ၤနၤတီၢ် ဒီးတဒိကနၣ်ကစၢ်ယွၤ ဒီးတမၤဒ်ကစၢ်ယွၤတၢ်ဘၣ်အသးအသိးဘၣ်. တၢ်မ့ၢ်တဘၣ်အဝဲသ့ၣ်အသးဒီးကဒူးကဒ့ၣ် ဒီးပာ်ဒ့ၣ်ပာ်ကမၣ်စီၤမိၤၡ့ ဒီးကဒူးကဒ့ၣ် ဒီးပာ်ဒ့ၣ်ပာ်ကမၣ်ကစၢ်ယွၤအဆၢကတီၢ်န့ၣ် စီၤမိၤၡ့ဘၣ်ဆှၢပှၤဒ်သိးအံၤသ့ၣ်တဖၣ်, ဒီးပထံၣ်ဘၣ်လၢစီၤမိၤၡ့အဝဲဒၣ်အိၣ်ဒီးတၢ်ဝံသးစူၤ, သးလၢအစူၤ, လၢတၢ်န့ၣ်အဃိသတးဒီး လံာ်လွံၢ်မိၤၡ့ ဆၢဒိၣ် 12 ဆၢဖိ 3 ပာ်ဖျါဝဲဒၣ်လၢ စီၤမိၤၡ့န့ၣ် မ့ၢ်ပှၤလၢအသးစူၤကတၢၢ် လၢပှၤလၢဟီၣ်ခိၣ်ချၢခဲလၢာ်အကျါန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်ပူၤ ဖျါဖဲယ့းစြၤ ဆၢဒိၣ် 3 ဆၢဖိ 2 န့ၣ်ဒီး စီၤမိၤၡ့ဘၣ်တၢ်ကိးအီၤစ့ၢ်ကီးလၢယွၤအပှၤကညီလီၤ. ဒ်န့ၣ်အသိးလီၤ. စံးထီၣ်ပတြၢၤ ဆၢဒိၣ် 106 ဆၢဖိ 23 စ့ၢ်ကီး ပာ်ဖျါဝဲဒၣ် စီၤမိၤၡ့ဒ်အမ့ၢ်ယွၤအပှၤဃုထၢတဂၤလီၤ. ဒီးခံကွဲးနီၣ်တၢ် ဆၢဒိၣ် 24 ဆၢဖိ 6, ဒီးခံကွဲးနီၣ်တၢ် ဆၢဒိၣ် 24 ဆၢဖိ 9 စ့ၢ်ကီး ပာ်ဖျါဝဲဒၣ် ဒီးကိးစီၤမိၤၡ့လၢအမ့ၢ်ယွၤအခ့အပှၤန့ၣ်လီၤ. ဒီးလၢလံာ်ယိၤၡူ ဆၢဒိၣ် 1 ဆၢဖိ 7 အပူၤန့ၣ် စီၤမိၤၡ့ဘၣ်တၢ်ပာ်ဖျါထီၣ်အီၤဒ်အမ့ၢ် ပှၤလၢအဟ့ၣ်လီၤယွၤအတၢ်သိၣ်တၢ်သီန့ၣ်လီၤ. ဒီး 5 မိၤၡ့ ဆၢဒိၣ် 18 ဆၢဖိ 15, ဒီး 5 မိၤၡ့ ဆၢဒိၣ် 18 ဆၢဖိ 18 ပာ်ဖျါဝဲဒၣ် စီၤမိၤၡ့န့ၣ် မ့ၢ်ဝဲဒၣ်ကစၢ်ယွၤအဝံန့ၣ်လီၤ. ဒီးပမ့ၢ်ကွၢ်လၢလံာ် 2 မိၤၡ့ ဆၢဒိၣ် 33 ဆၢဖိ 11 အပူၤန့ၣ်ဒီး ပကထံၣ်ဘၣ်လၢစီၤမိၤၡ့ ဘၣ်တၢ်ပာ်ဖျါထီၣ်အီၤ ဒ်အမ့ၢ်ကစၢ်ယွၤအတံၤသကိးတဂၤန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ကဒီး စံးထီၣ်ပတြၢၤ အဆၢဒိၣ် 77 အဆၢဖိ 22 န့ၣ်ဒီး ဘၣ်တၢ်ကိးစီၤမိၤၡ့ ဒ်အမ့ၢ်ပှၤကွၢ်သိတဂၤအသိး မ့ၢ်လီၤ. စီၤမိၤၡ့ကွၢ်တ့ၢ်အမံၤပှၢ်အသိး လၢပှၢ်မုၢ်ကနၢ, ဒ်န့ၣ်အသိးလီၤ. ကစၢ်ယွၤဃုထၢအီၤ, ဒီးကစၢ်ယွၤသူအီၤ ဒ်သိးအကဆှၢကစၢ်ယွၤအပှၤဂီၢ်မုၢ်, ဒီးဘၣ်တၢ်ဒိလီၤစ့ၢ်ကီးဒ်အမ့ၢ်ပှၤကွၢ်သိလၢအဆှၢယွၤအပှၤဂီၢ်မုၢ်န့ၣ်လီၤ. ပကထံၣ်ဘၣ်အီၤ လၢစံးထီၣ်ပတြၢၤ ဆၢဒိၣ် 77 အဆၢဖိ 20 န့ၣ်လီၤ. မံၤသ့ၣ်တဖၣ်အံၤ ဘၣ်တၢ်ကိးစီၤမိၤၡ့, ဒီးပကထံၣ်ဘၣ်အီၤလၢလံာ်စီဆှံအလီၢ်လံၤတကတြူၢ်အပူၤန့ၣ်လီၤ. ဒ်န့ၣ်အသိးလီၤ. လၢလံာ်စီဆှံအသီတကတြူၢ်အပူၤစ့ၢ်ကီး ဘၣ်တၢ်ပာ်ဖျါထီၣ်စီၤမိၤၡ့, ပမ့ၢ်ကွၢ်လၢလံာ်မးသဲ ဆၢဒိၣ် 17 ဆၢဖိ 2 တုၤလၢ 4 န့ၣ်ဒီး စီၤမိၤၡ့လီၣ်ဖျါထီၣ်အသးဖဲကစၢ်ခရံာ်အက့ၢ်အဂီၤဆီတလဲအသးအဆၢကတီၢ် ဒ်န့ၣ်အသိးလီၤ. လၢလံာ်ယိၤဟၣ် ဆၢဒိၣ် 7 ဆၢဖိ 19 ပူၤစ့ၢ်ကီးန့ၣ် ဘၣ်တၢ်ပာ်ဖျါထီၣ်စီၤမိၤၡ့ ဒ်အမ့ၢ်ပှၤလၢအဟ့ၣ်လီၤယွၤတၢ်သိၣ်တၢ်သီလီၤ. ဒီးပမ့ၢ်ကွၢ်လၢလံာ်ဧ့ၤဘြံၤ ဆၢဒိၣ် 11 ဆၢဖိ 24 တုၤလၢ 28 န့ၣ်ဒီး စီၤမိၤၡ့ဘၣ်တၢ်ပာ်ဖျါထီၣ်အီၤ ဒ်အမ့ၢ်ပှၤလၢအိၣ်ဒီးတၢ်နာ်လီၤ. ဒီး 5 မိၤၡ့ ဆၢဒိၣ် 18 ဆၢဖိ 15, ဒီး 5 မိၤၡ့ ဆၢဒိၣ် 18 ဆၢဖိ 19 အတၢ်ပာ်ဖျါထီၣ်အံၤ ဘၣ်တၢ်ယၢၤထီၣ် ဒီးပာ်ဖျါထီၣ်ကဒီးလၢလံာ်မၤတၢ် ဆၢဒိၣ် 3 အဆၢဖိ 21 တုၤလၢ 23 န့ၣ်လီၤ. စီၤမိၤၡ့ကတိၤဆိပာ်တၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ်လၢလံာ်ယိၤဟၣ် ဆၢဒိၣ် 3 အဆၢဖိ 14 ဒီး 15 အပူၤန့ၣ်, စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢ, မ့ၢ်တၢ်ပနီၣ်လၢကစၢ်ယ့ၣ်ၡူးခရံာ်ကဘၣ်တၢ်ပျၢ်ထီအီၤအဂ့ၢ်န့ၣ်လီၤ. ဒီးဖျါဖဲလံာ် 1 ကရံၣ်သူး ဆၢဒိၣ် 10 ဆၢဖိ 1 ဒီး 2 ပူၤ, စီၤပီလူးနီၢ်ကစၢ်ဒၣ်ဝဲ ဟ့ၣ်ဒိဟ့ၣ်တဲာ် ဒီးပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိတဖၣ်ခီဂာ်ပီၣ်လဲၣ်န့ၣ်, မ့ၢ်တၢ်လၢအပာ်ဖျါထီၣ်တၢ်ဒိးဘျၢအသးဆူ စီၤမိၤၡ့အစုပူၤန့ၣ်လီၤ. ဒ်န့ၣ်အသိးလီၤ. လၢလံာ်စီဆှံအသီတကတြူၢ်ပူၤ, ပမ့ၢ်ကွၢ်လၢလံာ်ဧ့ၤဘြံၤ အဆၢဒိၣ် 3 အဆၢဖိ 1 တုၤလၢ 6 န့ၣ်ဒီး, ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢအကလုၢ်တီဒီး ပှၤလၢအမၢန့ၢ်အီၤအဂ့ၢ် ပကထံၣ်ဘၣ်. ဒ်န့ၣ်အသိးလီၤ. ကစၢ်ယ့ၣ်ၡူးခရံာ် မ့ၢ်ပှၤလၢအကလုၢ်တီဒီးပှၤလၢအမၢန့ၢ်အီၤန့ၣ် ဘၣ်တၢ်ထိးသတြီၤအီၤဒီး စီၤမိၤၡ့လၢအကလုၢ်တီလၢယွၤတၢ်မၤအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်စီၤမိၤၡ့ဒီးကစၢ်ယ့ၣ်ၡူးခရံာ်အတၢ်လီၤဂာ်လိာ်သးသ့ၣ်တဖၣ်န့ၣ်ဒီး ပကထံၣ်ဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲစီၤမိၤၡ့ဖိသၣ်ဆံးအခါမ့ၢ်ဂ့ၤ, ဖဲကစၢ်ယ့ၣ်ၡူးခရံာ်အဖိသၣ်ဆံးအခါမ့ၢ်ဂ့ၤန့ၣ်ဒီး ပကထံၣ်ဘၣ်လၢဘၣ်တၢ်ပာ်ခူသူၣ်အဝဲသ့ၣ်န့ၣ်လီၤ. စီၤပၤဖၤရိၤနီၢ်ကစၢ်ဒၣ်ဝဲ ထုးထီၣ်တၢ်ကလုၢ်လၢကဘၣ်တၢ်မၤသံ ပှၤဧ့ၤဘြံၤဖိ ဖိသၣ်ပိာ်ခွါသ့ၣ်တဖၣ်လၢအိၣ်ဖျဲၣ်ထီၣ်သ့ၣ်တဖၣ်အသိးန့ၣ်, စီၤပၤဟ့းရိာ်နီၢ်ကစၢ်စ့ၢ်ကီးန့ၣ် ထုးထီၣ်တၢ်ကလုၢ်လၢကဘၣ်မၤသံဖိသၣ်ပိာ်ခွါသ့ၣ်တဖၣ် လၢအိၣ်ဖျဲၣ်ထီၣ်လၢကီၢ်ယူဒၤအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢစီၤမိၤၡ့တၢ်အိၣ်သးန့ၣ်ဒီး ပကထံၣ်ဘၣ်လၢ 2 မိၤၡ့ ဆၢဒိၣ် 2 ဆၢဖိ 2, ဒီးပိာ်မုၣ်န့ၣ်ဒၢထီၣ် ဒီးဆံးစၢ်န့ၢ်အဖိခွါ, ဒီးထံၣ်ဘၣ်ဝဲလၢအမ့ၢ်အဂ့ၤ, ဒီးပာ်ခူသူၣ်အီၤ 3 လါလီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ကစၢ်ယ့ၣ်ၡူးခရံာ်အတၢ်အိၣ်သးန့ၣ်ဒီး ပကထံၣ်ဘၣ်လၢမးသဲ ဆၢဒိၣ် 2 အဆၢဖိ 13, ဒီးတုၤပှၤတဖၣ်န့ၣ်က့ၤက့ၤဝဲဒီးကွၢ်ကွၢ်, ကစၢ်အကလုၢ်တဂၤ လီၣ်ဖျါထီၣ်အသးလၢစီၤယိၤသးအမဲာ်ညါ လၢတၢ်မံမီၢ်အပူၤ, ဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ်တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၣ် ဒ်သိးအကမၤသံအီၤလီၤ. ဖဲစီၤမိၤၡ့ဒီးကစၢ်ယ့ၣ်ၡူးခရံာ် အဝဲသ့ၣ်ဖိသၣ်ဆံးအခါန့ၣ် ဘၣ်တၢ်ပာ်ခူသူၣ်အီၤ ဒ်သိးအသးသမူကပူၤဖျဲး, ဒီးသုတဘၣ်တၢ်မၤသံကွံာ်အီၤတဂ့ၤအဂီၢ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, စီၤမိၤၡ့နီၢ်ကစၢ်ဒၣ်ဝဲမ့ၢ်ဂ့ၤ, အိၣ်ဒီးတၢ်ဒူၣ်တၢ်အီၣ်အသီ 40 လီၤ. တၢ်ဒူၣ်တၢ်အီၣ်အသီ 40 လၢဘၣ်ဃးဒီးစီၤမိၤၡ့မၤဝဲန့ၣ် ပကထံၣ်ဘၣ်လၢ 2 မိၤၡ့ ဆၢဒိၣ် 24 ဆၢဖိ 28, ဒီးအိၣ်ဝဲဒၣ်ဖဲန့ၣ်, ဒီးယွၤအနံၤ 40 ဒီးအနၤ 40, ဒီးတအီၣ်ဘၣ်ကိၢ် ဒီးတအီဘၣ်ထံဘၣ်. ဒ်န့ၣ်အသိးလီၤ. လၢကစၢ်ယ့ၣ်ၡူးခရံာ်ဒူၣ်တၢ်အီၣ်တၢ်အီန့ၣ် ပကထံၣ်ဘၣ်စ့ၢ်ကီးလၢမးသဲဆၢဒိၣ် 4 ဆၢဖိ 2, ဒီးဒူၣ်တၢ်အီၣ်တၢ်အီအနံၤ 40 အနၤ 40, ဒီးလၢခံက့ၤန့ၣ် တၢ်သးဝံၣ်အသးလီၤ. လၢတၢ်ဒူၣ်တၢ်အီၣ်အဖီခိၣ်စ့ၢ်ကီး ပကထံၣ်ဘၣ်လၢစီၤမိၤၡ့ ဒီးကစၢ်ယ့ၣ်ၡူးခရံာ်သ့ၣ်တဖၣ် ဒူၣ်တၢ်အီၣ်အသီ 40 န့ၣ်လီၤ. ဒီးပမ့ၢ်ကွၢ်ကဒီးဆူမဲာ်ညါ ပကထံၣ်ဘၣ်တၢ်လၢအလီၤဂာ်လိာ်သး လၢကစၢ်ယ့ၣ်ၡူးခရံာ် ဒီးစီၤမိၤၡ့အဝဲသ့ၣ်တဖၣ် လၢအတၢ်အိၣ်မူပူၤ တၢ်လၢအဝဲသ့ၣ်ကွၢ်ဆၢၣ်မဲာ်ဘၣ်ဝဲန့ၣ် ပကထံၣ်ဘၣ်လၢ မ့ၢ်ပှၤသ့ၣ်တဖၣ်လၢ တူၢ်ဘၣ်တၢ်ကဒူးကဒ့ၣ် ဒီးတၢ်ပာ်ဒ့ၣ်ပာ်ကမၣ်လီၤ. 2 မိၤၡ့ ဆၢဒိၣ် 15 ဆၢဖိ 14 ပာ်ဖျါဝဲဒၣ်, ဒီးပှၤဂီၢ်မုၢ်ကဒူးကဒ့ၣ်တၢ်လၢစီၤမိၤၡ့အလိၤ, ဒီးစံးဝဲဒၣ်, ပကအီမနုၤလဲၣ်. စီၤမိၤၡ့ဘၣ်တၢ်ကဒူးကဒ့ၣ်အီၤလၢပှၤဂီၢ်မုၢ် ခီဖျိလၢထံတအိၣ်အဃိသတးန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်မးသဲ ဆၢဒိၣ် 12 ဆၢဖိ 2 ပူၤန့ၣ်ဒီး ပကထံၣ်ဘၣ်ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲဘၣ်တၢ်ပာ်ဒ့ၣ်ပာ်ကမၣ်အီၤစ့ၢ်ကီးန့ၣ်လီၤ. ဒီးအကတီၢ်ဖဲန့ၣ် ယ့ၣ်ၡူးလဲၤခီစံၣ်ဧိၤပှဲၤဧိၤလၢမုၢ်အိၣ်ဘှံးအနံၤ, ဒီးအပျဲၢ်အဘီၣ်တဖၣ်တၢ်သးဝံၣ်အသး, ဒီးဒဲးသီဘူးအစဲၤဒီးအီၣ်ဝဲလီၤ. ဒီးပှၤဖၤရံၤၡဲတဖၣ်ထံၣ်ဘၣ်ဝဲ, ဒီးစံးဘၣ်အီၤ, ကွၢ်ကွၢ်, တၢ်တဂ့ၤမၤဘၣ်လၢမုၢ်အိၣ်ဘှံးအနံၤအံၤ နပျဲၢ်နဘီၣ်မၤမးလဲၣ်. ခီဖျိလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် ဒဲးအီၣ်ဘူး လၢမုၢ်အိၣ်ဘှံးနံၤအဃိသတးဒီး ပှၤဖၤရံၤၡဲသ့ၣ်တဖၣ်ထံၣ်ဝဲ, ဒီးပာ်ဒ့ၣ်ပာ်ကမၣ်ကစၢ်ယ့ၣ်ၡူးခရံာ်လီၤ. တၢ်အံၤမ့ၢ်ဒၣ်တၢ်အဒိဖိတခါလီၤ. ပမ့ၢ်ကွၢ်လၢပှၤဖၤရံၤၡဲသ့ၣ်တဖၣ်န့ၣ် ထီဘိဃုဒ့ၣ်ဃုကမၣ် ကစၢ်ခရံာ်အတၢ်မၤသ့ၣ်တဖၣ် ဒ်သိးကပာ်ဒ့ၣ်ပာ်ကမၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢစီၤမိၤၡ့မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်မ့ၢ်ဂ့ၤန့ၣ်ဒီး အပှၤဟံၣ်ဖိသ့ၣ်တဖၣ် ကတိၤထီဒါ ဒီးတနာ်ဝဲသ့ၣ်ဘၣ်. လၢလံာ် 2 မိၤၡ့ ဆၢဒိၣ် 12 ဆၢဖိ 1 ပူၤန့ၣ် ပကထံၣ်ဘၣ်လၢ ဒီးနီၢ်မံရယၤ ဒီးစီၤအၤဟရိၣ်ကတိၤထီဒါ စီၤမိၤၡ့လၢပှၤကူၡ်မုၣ် လၢအန့ၢ်မါလၢအီၤအဂ့ၢ်အကျိၤလီၤ. အဂ့ၢ်ဒ်အံၤ, န့ၢ်မါလၢပှၤကူၡ်မုၣ်တဂၤလီၤ. စီၤမိၤၡ့ဘၣ်တၢ်ကတိၤထီဒါအီၤလၢ အဝဲၢ်မုၣ်ဝဲၢ်ခွါ, အဝဲၢ်မုၣ်နီၢ်မံရယၤ ဒီးအဝဲၢ်ခွါစီၤအၤဟရိၣ် အဝဲသ့ၣ်ကတိၤထီဒါစီၤမိၤၡ့လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်ယိၤဟၣ် ဆၢဒိၣ် 7 ဆၢဖိ 5 န့ၣ်ဒီး ပကထံၣ်ဘၣ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ် တဘၣ်တၢ်နာ်န့ၢ်အီၤလၢအဒီပုၢ်ဝဲၢ်သ့ၣ်တဖၣ်ဘၣ်. ယိၤဟၣ်ဆၢဒိၣ် 7 ဆၢဖိ 5 ပာ်ဖျါဝဲ, အဂ့ၢ်ဒ်အံၤ, အဒီပုၢ်ဝဲၢ်တဖၣ်န့ၣ် တနာ်စ့ၢ်ကီးဘၣ်အီၤဘၣ်. လၢတၢ်န့ၣ်အဃိသတးဒီး စီၤမိၤၡ့မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်မ့ၢ်ဂ့ၤ, အပှၤဟံၣ်ဖိသ့ၣ်တဖၣ် ကတိၤထီဒါဝဲသ့ၣ်, ဒီးတနာ်ဝဲသ့ၣ်ဘၣ်. ဒီးပမ့ၢ်ကွၢ်ဆူမဲာ်ညါန့ၣ်ဒီး ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်မ့ၢ်ဂ့ၤ, စီၤမိၤၡ့မ့ၢ်ဂ့ၤန့ၣ် မ့ၢ်ပှၤလၢအဃံကညးတၢ်လၢ ပှၤဂီၢ်မုၢ်အဂီၢ်န့ၣ်လီၤ. ဖျါဖဲ 2 မိၤၡ့ ဆၢဒိၣ် 32 ဆၢဖိ 32 ပူၤန့ၣ်, ဒီးခဲကနံၣ်အံၤ, နမ့ၢ်မၤပူၤမၤဖျဲးအတၢ်ဒဲးဘးဧါန့ၣ်ဒီး, မ့တမ့ၢ်ဘၣ်ဒီး တြူာ်ကွံာ်အီၤလၢ်ယမံၤလၢ နလံာ်လၢနကွဲးတ့ၢ်တၢ်န့ၣ်တက့ၢ်. စီၤမိၤၡ့ဃ့ကညးကစၢ်ယွၤလၢပှၤဂီၢ်မုၢ်အဂီၢ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 17 အဆၢဖိ 9 ပူၤန့ၣ်ဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲစ့ၢ်ကီး ဃ့ကညးတၢ်လၢ ပှၤလၢအဘၣ်ထွဲဒီးအီၤ ပှၤစူၢ်က့ၤနာ်က့ၤအီၤသ့ၣ်တဖၣ်လီၤ. ယဃ့တၢ်လၢအဂီၢ်လီၤ. ယတဃ့ဘၣ်တၢ်လၢဟီၣ်ခိၣ်အဂီၢ်ဘၣ်. မ့ၢ်လၢပှၤလၢနဟ့ၣ်ယၤတဖၣ်အဂီၢ်လီၤ. စီၤမိၤၡ့မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်မ့ၢ်ဂ့ၤ, မ့ၢ်ပှၤလၢအဃ့ကညးတၢ်လၢပှၤဂီၢ်မုၢ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢစီၤမိၤၡ့မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်မ့ၢ်ဂ့ၤန့ၣ်ဒီး အိၣ်ဒီးပှၤဂၤ 70 လၢကမၤစၢၤတၢ် ကမၤသကိးတၢ်န့ၣ်လီၤ. လၢလံာ်လွံၢ်မိၤၡ့ ဆၢဒိၣ် 11 ဆၢဖိ 16 အပူၤန့ၣ်, ဒီးယွၤစံးဘၣ်စီၤမိၤၡ့လၢ ယအိၣ်အံၤ ဒုးအိၣ်ဖှိၣ်ပှၤသူၣ်က့သးပှၢ် 70 လၢနသ့ၣ်ညါလၢအမ့ၢ်ပှၤဂီၢ်မုၢ်အသူၣ်က့သးပှၢ်, ဒီးပှၤကွဲးလံာ်, ဒီးဟဲစိာ်အီၤဆူတၢ်အိၣ်ဖှိၣ်အဒဲပူၤ, ဒ်သိးအကဆၢထၢၣ်ဖဲန့ၣ်ဒီးနၤတက့ၢ်. ကစၢ်ယွၤမၢစီၤမိၤၡ့ဃုထၢထီၣ် ပှၤသူၣ်က့သးပှၢ်အဂၤ 70 လၢကကဲထီၣ်တၢ်မၤစၢၤ, ဒီးကမၤသကိးတၢ် လၢတၢ်ဆှၢပှၤဂီၢ်မုၢ်ဆူကီၢ်တၢ်စံးပာ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 10 အဆၢဖိ 1 န့ၣ်ဒီး, လၢတၢ်သးခုကစီၣ်အဂီၢ်န့ၣ်, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဃုထၢထီၣ်စ့ၢ်ကီး ပှၤဂၤ 70 ဒီးမၢလီၤဝဲသ့ၣ်ခံဂၤတပူၤ, ခံဂၤတပူၤ, လၢကလဲၤစိာ်တၢ်သးခုကစီၣ် ဒီးရၤလီၤထူကလုာ်ယွၤကထါ လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. တၢ်န့ၣ်တဖၣ်အလီၢ်ခံဒီး, ကစၢ်ပာ်လီၤစ့ၢ်ကီးပှၤလၢအဂၤ 70 ဂၤ, ဒီးမၢအလဲၤခံဂၤတပူၤ, ခံဂၤတပူၤ, လၢအမဲာ်ညါဆူကယဲၢ်ဝ့ၢ်ဒီးကယဲၢ်အလီၢ်လၢအကစၢ်ဒၣ်ဝဲကလဲၤန့ၣ်လီၤ. ပမ့ၢ်ကွၢ်ဆူမဲာ်ညါန့ၣ်ဒီး, ပကထံၣ်ဘၣ်တၢ်လၢစီၤမိၤၡ့ဒီးကစၢ်ယ့ၣ်ၡူးခရံာ် တၢ်လၢအလီၤဂာ်လိာ်သးသ့ၣ်တဖၣ်အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ဖျါဖဲ 2 မိၤၡ့ ဆၢဒိၣ် 12 ဆၢဖိ 14 ပူၤန့ၣ်ဒီး စီၤမိၤၡ့ဝဲဒၣ်မၤလိာ်ဝဲဒၣ်ပှၤဂီၢ်မုၢ်, ဒီးတၢ်လၢမုၢ်တနံၤအံၤကကဲထီၣ်တၢ်သ့ၣ်နီၣ်ထီၣ်က့ၤ တၢ်လၢသုဂီၢ်, ဒီးသုဘၣ်တိၢ်န့ၢ်အီၤ လၢတၢ်မၤဘူၣ်ယွၤလီၤစိၤလီၤဃာ်လီၤ. သုဘၣ်မၤအီၤလၢတၢ်မၤဘူၣ်လၢတၢ်မၤလိာ်အထူအယိာ်လီၤ. ဘၣ်ဃးဒီးဘူၣ်လဲၤကပာ်အဝဲအံၤန့ၣ်, စီၤမိၤၡ့မၤလိာ်ပှၤဂီၢ်မုၢ်, ဒ်သိးကသ့ၣ်နီၣ်ထီၣ်က့ၤဝဲ, ဒီးကမၤဝဲ, ဒီးလုၢ်လၢ်ဝဲအံၤန့ၣ် မ့ၢ်ဝဲဒၣ်တၢ်မၤလိာ်အထူအယိာ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 22 အဆၢဖိ 19 ပူၤန့ၣ်ဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ, ဒီးဟံးန့ၢ်ကိၣ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးစိာ်ဘျဲးဝဲ, ဒီးဟ့ၣ်လီၤအပျဲၢ်အဘီၣ်, ဒီးစံးဝဲဒၣ်, တၢ်အံၤမ့ၢ်ယနီၢ်ခိလၢအဘၣ်တၢ်ဟ့ၣ်လီၤကွံာ်လၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. တၢ်လၢအလီၤပလိာ်လိာ်သး ဒီးစီၤမိၤၡ့ ဒီးကစၢ်ယ့ၣ်ၡူးခရံာ်န့ၣ်, စီၤမိၤၡ့ ဒီးကစၢ်ယ့ၣ်ၡူးခရံာ် ဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ် ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်လၢကသ့ၣ်နီၣ်ထီၣ်က့ၤ တၢ်လၢဘၣ်ဃးဒီးယွၤမၤတ့ၢ်တၢ်လၢ ယွၤအပှၤဂီၢ်မုၢ်အဂီၢ်, ဒီးလၢပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ဆူမဲာ်ညါန့ၣ်ဒီး ပကထံၣ်ဘၣ်လၢမးသဲအပူၤ ဒီးလၢလံာ်မၤတၢ်အပူၤ ပာ်ဖျါထီၣ်ဝဲဒၣ်စီၤမိၤၡ့နီၢ်ကစၢ်ဒၣ်ဝဲ, ဖျါဖဲလံာ်မးသဲအဆၢဒိၣ် 17 အဆၢဖိ 3 န့ၣ်, ဒီးကွၢ်ကွၢ်, စီၤမိၤၡ့ ဒီးစီၤအ့လံယၤ အိၣ်ဖျါထီၣ်လၢအဝဲသ့ၣ်အမဲာ်ညါ, ဒီးကတိၤလိာ်အသးဒီးယ့ၣ်ၡူးလီၤ. စီၤမိၤၡ့နီၢ်ကစၢ်ဒၣ်ဝဲသံဝံၤအလီၢ်ခံအိၣ်ဖျါထီၣ်, ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 1 အဆၢဖိ 3 န့ၣ်ဒီး ပကထံၣ်ဘၣ်, ဒီးအဝဲဒၣ်ဒုးနဲၣ်အသးလၢအီၤ လၢအမူဒံးလၢအဒိးတၢ်အလီၢ်ခံ လၢတၢ်အုၣ်သးအါမံၤ လၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤအနံၤ 40 ညါ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ကစၢ်ယ့ၣ်ၡူးခရံာ်စ့ၢ်ကီး အဝဲဒၣ်သံဝံၤအလီၢ်ခံ ဂဲၤဆၢထၢၣ်သမူထီၣ်က့ၤ, ဒီးလၢအဂဲၤဆၢထၢၣ်သမူထီၣ်က့ၤလီၢ်ခံန့ၣ် အိၣ်ဝဲဒၣ်အနံၣ် 40 လီၣ်ဖျါထီၣ်အသး ဒီးပထံၣ်ဘၣ်လၢအနံၣ် 40 ဝံၤမးဒီးက့ၤထီၣ်ဝဲဒၣ်ဆူမူခိၣ်န့ၣ်လီၤ. စီၤမိၤၡ့မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်မ့ၢ်ဂ့ၤ, အိၣ်ဖျါထီၣ်ဖဲအသံဝံၤလီၢ်ခံလီၤ. ခဲအံၤပကကွၢ်တၢ်လၢအရ့ဒိၣ်လၢပမၤလိဘၣ်ဃးဒီးစီၤမိၤၡ့အဂ့ၢ်န့ၣ်လီၤ. တၢ်လၢဘၣ်ဃးဒီးစီၤမိၤၡ့မၤဝဲသ့ၣ်တဖၣ် ပထံၣ်ဒီးပသ့ၣ်ညါ ဒီးပမၤလိတ့ၢ်လံ. အခဲအံၤန့ၣ် ပကကွၢ်တၢ်ကတိၤလၢစီၤမိၤၡ့မၤလိာ်ပှၤအံၣ်စရ့လးဖိသ့ၣ်တဖၣ်လီၤ. မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်တကးဒံးဘၣ်, လၢပဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်အဂီၢ်စ့ၢ်ကီး, မ့ၢ်တၢ်ကတိၤလၢအရ့ဒိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်မိၤၡ့, လံာ် 5 မိၤၡ့ အဆၢဒိၣ် 6 အဆၢဖိ 5 န့ၣ်ဒီး, စီၤမိၤၡ့ကတိၤတၢ် ဒီးမၤလိာ်ပှၤအံၣ်စရ့လးဖိလၢ ကအဲၣ်ယွၤ ကအဲၣ်ကစၢ်ယွၤ လၢသူၣ်ကံၢ်သးလဲ လၢသးဒီဖျၢၣ်ညါ လၢဂံၢ်ဘါခဲလၢာ်န့ၣ်လီၤ. ဒ်န့ၣ်အသိးလီၤ. လၢလံာ် 5 မိၤၡ့ အဆၢဒိၣ် 12 အဆၢဖိ 28 စ့ၢ်ကီးန့ၣ်, စီၤမိၤၡ့မၤလိာ်ပှၤအံၣ်စရ့လးဖိလၢ ကမၤတၢ်အဂ့ၤအဘၣ်လၢကစၢ်ယွၤအမဲာ်ညါလီၤ. ဆူမဲာ်ညါပမ့ၢ်ကွၢ်လၢလံာ် 5 မိၤၡ့ အဆၢဒိၣ် 13 အဆၢဖိ 4 န့ၣ်ဒီး, စီၤမိၤၡ့မၤလိာ်ပှၤအံၣ်စရ့လးဖိလၢ ပှၤအံၣ်စရ့လးဖိသ့ၣ်တဖၣ် ကပိာ်ကစၢ်ယွၤအခံ, ဒီးကပျံၤကစၢ်ယွၤ, ကတိၤန့ၢ်ကစၢ်ယွၤအတၢ်မၤလိာ်, ဒီးကဒိကနၣ်ကစၢ်ယွၤအကလုၢ်ကထါ, ဒီးကမၤကစၢ်ယွၤအတၢ်, ဒီးအသးကစဲဘူးဒီးကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. လၢလံာ် 5 မိၤၡ့ အဆၢဒိၣ် 13 အဆၢဖိ 18 အပူၤန့ၣ်, စီၤမိၤၡ့မၤလိာ်ပှၤအံၣ်စရ့လးဖိသ့ၣ်တဖၣ်လၢ ကမ့ၢ်ပှၤလၢအမၤတၢ်တီတီလိၤလိၤ လၢကစၢ်ယွၤအမဲာ်ညါအဂီၢ်န့ၣ်လီၤ. ဒီးလံာ် 5 မိၤၡ့ပူၤစ့ၢ်ကီးလီၤ. လၢလံာ် 5 မိၤၡ့ အဆၢဒိၣ် 14 အဆၢဖိ 23 ပူၤန့ၣ်, စီၤမိၤၡ့မၤလိာ်စ့ၢ်ကီးပှၤအံၣ်စရ့လးဖိလၢ အတၢ်အိၣ်မူပူၤ ကပျံၤကစၢ်ယွၤကိးမုၢ်နံၤမုၢ်နၤဒဲးအဂီၢ်န့ၣ်လီၤ. တၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ မ့ၢ်တၢ်ကတိၤလၢ စီၤမိၤၡ့ကတိၤဒီးမၤလိာ်ပှၤအံၣ်စရ့လးဖိန့ၣ်လီၤ. ပမ့ၢ်ကွၢ်လံာ် 5 မိၤၡ့န့ၣ်ဒီး မ့ၢ်လံာ်တဘ့ၣ်လၢပာ်ဖျါထီၣ်စီၤမိၤၡ့အတၢ်ကတိၤတၢ်ဒီးပှၤအံၣ်စရ့လးဖိ, ဒီးတၢ်ကတိၤလၢစီၤမိၤၡ့ကတိၤဝဲသ့ၣ်တဖၣ်အံၤန့ၣ် မ့ၢ်တၢ်မၤလိာ်လၢစီၤမိၤၡ့မၤလိာ်ပှၤအံၣ်စရ့လးဖိသ့ၣ်တဖၣ်လီၤ. တၢ်လၢမၤတ့ၢ်သးလဲၤခီဖျိတ့ၢ်သ့ၣ်တဖၣ် စီၤမိၤၡ့တဲက့ၤ, ဒီးမၤလိာ်ကဒါက့ၤ, တဲလီၤတံၢ်ကဒါက့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ တချုးအလဲၤနုာ်လၢကီၢ်တၢ်စံးပာ်အပူၤဆၢကတီၢ်န့ၣ်လီၤ. ပထံၣ်ဘၣ်လၢ စီၤမိၤၡ့အဲၣ်ဒိးလၢ ပှၤအံၣ်စရ့လးဖိကအဲၣ်ကစၢ်ယွၤလၢသူၣ်ကံၢ်သးလဲလၢသးဒီဖျၢၣ်ညါလၢဂံၢ်ဘါခဲလၢာ်, ဒီးစီၤမိၤၡ့အဲၣ်ဒိးလၢပှၤအံၣ်စရ့လးဖိသ့ၣ်တဖၣ် ကမၤတၢ်အဂ့ၤဘၣ်လၢကစၢ်ယွၤအမဲာ်ညါ, ပိာ်ကစၢ်ယွၤအခံ, ပျံၤကစၢ်ယွၤ, တိၢ်န့ၢ်ကစၢ်ယွၤအတၢ်မၤလိာ်, ဒိကနၣ်ကစၢ်ယွၤအကလုၢ်ကထါ, မၤကစၢ်ယွၤအတၢ်မၤ, ဒီးသးစဲဘူးဒီးကစၢ်ယွၤ, ဒီးစီၤမိၤၡ့အဲၣ်ဒိးလၢပှၤအံၣ်စရ့လးဖိသ့ၣ်တဖၣ် မၤတၢ်တီတီလိၤလိၤလၢကစၢ်ယွၤအမဲာ်ညါ, ဒီးပျံၤကစၢ်ယွၤကိးမုၢ်နံၤမုၢ်နၤဒဲးလီၤ. ခိၣ်နၢ်သီတဂၤလၢပကမၤလိအဂ့ၢ်လၢတနံၤညါအံၤန့ၣ် မ့ၢ်ဝဲဒၣ်စီၤအၤဟရိၣ်န့ၣ်လီၤ. စီၤအၤဟရိၣ်မ့ၢ်စီၤမိၤၡ့အဒီပုၢ်ဝဲၢ်ခွါလီၤ. ဒီးစီၤအၤဟရိၣ်အမါမံၤမ့ၢ်ဝဲနီၢ်အဲလံၤၡဘဲး. စီၤအၤဟရိၣ်အိၣ်ဒီးအဖိခွါလွံၢ်ဂၤလၢမ့ၢ်စီၤနၤဒး, စီၤအဘံဟူၣ်, စီၤအလၤအစၢ်, ဒီးစီၤအံသမၣ်တဖၣ်န့ၣ်လီၤ. ပမ့ၢ်ကွၢ်စီၤအၤဟရိၣ်အဖိခွါခံဂၤလၢမ့ၢ်စီၤနၤဒး ဒီးစီၤအဘံဟူၣ်န့ၣ် သံဝဲလၢယွၤအမဲာ်ညါ ခီဖျိလၢလုၢ်ထီၣ်တၢ်လုၢ်မ့ၣ်အူလီၤဆီလၢယွၤအမဲာ်ညါအဃိန့ၣ်လီၤ. ဒီးစီၤအၤဟရိၣ်န့ၣ် မ့ၢ်ပှၤလၢကတိၤတၢ်လၢစီၤမိၤၡ့အလီၢ်, ဒီးကဲထီၣ်စီၤမိၤၡ့အခၢၣ်စးလီၤ. တၢ်အံၤပမ့ၢ်ဖး 2 မိၤၡ့ အဆၢဒိၣ် 4 အဆၢဖိ 14 တုၤလၢ 16, 2 မိၤၡ့ အဆၢဒိၣ် 4 အဆၢဖိ 27 တုၤလၢ 31, ဒီး 2 မိၤၡ့ အဆၢဒိၣ် 7 အဆၢဖိ 1 ဒီး 2 န့ၣ်ဒီး ပကထံၣ်ဘၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢခံမိၤၡ့ အဆၢဒိၣ် 28 အဆၢဖိ 1 န့ၣ်ဒီး ပကထံၣ်ဘၣ်လၢ စီၤအၤဟရိၣ်ကဲထီၣ်ပှၤလုၢ်တၢ်အဒိၣ်, ဒီးစီၤအၤဟရိၣ်န့ၣ် မ့ၢ်ပှၤအံၣ်စရ့လးဖိအပှၤလုၢ်တၢ်အဒိၣ်အခီၣ်ထံးကတၢၢ်တဂၤန့ၣ်လီၤ. ဘၣ်ဃးဒီးစီၤအၤဟရိၣ်အဂ့ၢ်န့ၣ် ပကထံၣ်ဘၣ်စ့ၢ်ကီး တၢ်လီၤဆီတမံၤလၢအမၤသးလၢလံာ်လွံၢ်မိၤၡ့ အဆၢဒိၣ် 17 အဆၢဖိ 1 တုၤလၢ 10 န့ၣ်လီၤ. စီၤအၤဟရိၣ်အနီၣ်ထိးဘိဒိၣ်ထီၣ်, ဘိၣ်ထီၣ်, ဆိးထီၣ်, ဒီးသၣ်ထီၣ် ၡၤကါသၣ်. တၢ်ဝဲအံၤဟဲခီဖျိလၢ တၢ်ပနီၣ်လၢကစၢ်ယွၤပာ်ဖျါထီၣ်န့ၢ် ပှၤအံၣ်စရ့လးဖိသ့ၣ်တဖၣ် အဒူၣ်ဖိထၢဖိသ့ၣ်တဖၣ်အကျါ အိၣ်ဒီးခိၣ်နၢ်သ့ၣ်တဖၣ်, ဒီးပှၤသ့ၣ်တဖၣ်လၢဒူၣ်ဖိထၢဖိအကျါ ကစၢ်ယွၤဃုထၢအီၤ ဒ်အမ့ၢ်ခိၣ်နၢ်သ့ၣ်တဖၣ်, ဒီးပထံၣ်ဘၣ်လၢစီၤအၤဟရိၣ်အံၤ မ့ၢ်ပှၤလၢဘၣ်တၢ်ဃုထၢအီၤလၢကစၢ်ယွၤလီၤန့ၣ် တၢ်ပနီၣ်အိၣ်ဖျါထီၣ်ဝဲဒၣ် ခီဖျိပထံၣ်ဘၣ်စီၤအၤဟရိၣ်အနီၣ်ထိးဘိ ဒိၣ်ထီၣ်, ဘိၣ်ထီၣ်, ဆိးထီၣ်, ဒီးသၣ်ထီၣ် ၡၤကါသၣ်န့ၣ်လီၤ. လၢစီၤအၤဟရိၣ်တၢ်အိၣ်မူပူၤန့ၣ် ပကထံၣ်ဘၣ်စ့ၢ်ကီးတၢ်လၢစီၤအၤဟရိၣ်မၤကမၣ်ဝဲဒၣ်သ့ၣ်တဖၣ်န့ၣ်လီၤ. ဖျါဖဲခံမိၤၡ့ ဆၢဒိၣ် 32 ဆၢဖိ 4 ပူၤန့ၣ်ဒီး ပကထံၣ်ဘၣ် စီၤအၤဟရိၣ်နီၢ်ကစၢ်ဒၣ်ဝဲ တ့ဂီၤဖံးဖိသိးအသါတဒု, ဒီးတၢ်လၢအမၤဝဲအံၤန့ၣ် လံာ်ခံမိၤၡ့ ဆၢဒိၣ် 32 ဆၢဖိ 25 ပာ်ဖျါဝဲဒၣ်လၢ မ့ၢ်စီၤအၤဟရိၣ် မၤဘ့ၣ်ဆ့ပှၤဂီၢ်မုၢ်လၢတၢ်မဲာ်ဆှးအဂ့ၢ်လၢအဒုၣ်အဒါအကျါန့ၣ်လီၤ. စီၤအၤဟရိၣ်တ့ဂီၤဖံးဖိသိးအသးတဒုလီၤ. ဒီးတၢ်အံၤမ့ၢ်စီၤအၤဟရိၣ်မၤဘ့ၣ်ဆ့ ယွၤအပှၤဂီၢ်မုၢ်လၢတၢ်မဲာ်ဆှးအဂ့ၢ်လၢအဒုၣ်အဒါအကျါလီၤ. ဒ်န့ၣ်အသိးလီၤ. လၢလံာ်လွံၢ်မိၤၡ့ ဆၢဒိၣ် 12 ဆၢဖိ 1 တုၤလၢ 15 အပူၤန့ၣ် ပာ်ဖျါထီၣ်ဝဲဒၣ် စီၤအၤဟရိၣ်ဒီးနီၢ်မံရယၤသ့ၣ်တဖၣ် ကတိၤထီဒါစီၤမိၤၡ့န့ၣ်လီၤ. စီၤအၤဟရိၣ်တလဲၤနုာ်ဘၣ်လၢကီၢ်တၢ်စံးပာ်အပူၤဘၣ်. စီၤအၤဟရိၣ်သံဝဲလၢကစၢၢ်ဃိာ်အဒီခိၣ်န့ၣ်လီၤ. ဒ်ပှၤလုၢ်တၢ်အဒိၣ်တဂၤအသိး တၢ်လၢစီၤအၤဟရိၣ်မၤဝဲသ့ၣ်တဖၣ်န့ၣ် ပကထံၣ်ဘၣ်လၢခံမိၤၡ့ ဒီးလၢသၢမိၤၡ့အပူၤန့ၣ်လီၤ. လၢလံာ်ခံမိၤၡ့ ဆၢဒိၣ် 29 ဆၢဖိ 1 တုၤလၢ 46 အပူၤန့ၣ် စီၤအၤဟရိၣ်မ့ၢ်ပှၤလုၢ်တၢ်အဒိၣ်အဃိသတးဒီး တၢ်လၢစီၤအၤဟရိၣ်မၤဝဲန့ၣ် ပကထံၣ်ဘၣ်လၢ လုၢ်ထီၣ်တၢ်လုၢ်တဖၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢသၢမိၤၡ့ ဆၢဒိၣ် 10 အဆၢဖိ 8 တုၤလၢ 10 န့ၣ်ဒီး ပကထံၣ်ဘၣ်လၢ စီၤအၤဟရိၣ် ဒ်အမ့ၢ်ခိၣ်နၢ်လၢဘၣ်ဃးဒီးသူၣ်ဂ့ၢ်သးကျိၤတကပၤအဃိသတးန့ၣ်ဒီး စီၤအၤဟရိၣ်ဘၣ်သိၣ်လိပှၤအံၣ်စရ့လးဖိသ့ၣ်တဖၣ်လၢ ယွၤအတၢ်မၤလိာ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤဃုထၢစီၤအၤဟရိၣ် ဒီးပထံၣ်ဘၣ်လၢစီၤအၤဟရိၣ် ကဲထီၣ်တၢ်မၤစၢၤလၢစီၤမိၤၡ့အဂီၢ်, တကးဒံးဘၣ် စီၤအၤဟရိၣ်မၤတၢ်ခ့တၢ်ပှၤကစၢ်ယွၤအတၢ်မၤတုၤလၢအသံတစုန့ၣ်လီၤ. တၢ်မၤလိလၢပဒိးန့ၢ်ဘၣ်လၢတနံၤညါအံၤ ကအိၣ်ဝဲဒၣ်န့ၣ်လီၤ. တၢ်မၤလိလၢပဒိးန့ၢ်ဘၣ်ခီဖျိစီၤမိၤၡ့တၢ်အိၣ်မူပူၤန့ၣ် ပထံၣ်ဘၣ်လၢ စီၤမိၤၡ့န့ၣ် မ့ၢ်ပှၤလၢအိၣ်ဒီးတၢ်နာ်, စီၤမိၤၡ့မ့ၢ်ပှၤလၢအိၣ်ဒီးတၢ်ဝံသးစူၤ, စီၤမိၤၡ့မ့ၢ်ပှၤလၢအိၣ်ဒီးတၢ်ဆီၣ်လီၤသး, ဒီးစီၤမိၤၡ့န့ၣ် မ့ၢ်ပှၤလၢအၢၣ်လီၤယွၤတၢ်ဘၣ်သးန့ၣ်လီၤ. ဒ်န့ၣ်အသိးလီၤ. လၢပမၤလိကစၢ်ယွၤကလုၢ်ကထါ လၢတနံၤညါအံၤန့ၣ်ဒီး ပမၤလိစ့ၢ်ကီးစီၤအၤဟရိၣ်အတၢ်အိၣ်မူ, လၢတၢ်န့ၣ်အဃိသတးဒီး လၢတၢ်မၤလိလၢပဒိးန့ၢ်ဘၣ်လၢစီၤအၤဟရိၣ်အတၢ်အိၣ်မူပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. စီၤအၤဟရိၣ်အတၢ်အိၣ်မူပူၤ တၢ်လၢပဒိးန့ၢ်ဘၣ် ဒီးတၢ်လၢပကြၢးကွၢ်လိ အိၣ်ဝဲဒၣ်ခံမံၤစ့ၢ်ကီးန့ၣ်လီၤ. စီၤအၤဟရိၣ်မ့ၢ်ပှၤလၢအကဲထီၣ်တၢ်မၤစၢၤ, ဒီးစီၤအၤဟရိၣ်မ့ၢ်ပှၤလၢမၤယွၤအတၢ်မၤတုၤအသံတစုန့ၣ်လီၤ. လၢတၢ်န့ၣ်အဃိသတးဒီး လၢပတၢ်အိၣ်မူပူၤ ဒ်ပမၤလိဘၣ်ခိၣ်နၢ်သ့ၣ်တဖၣ်တၢ်အိၣ်မူ ဒီးဒုးသ့ၣ်ညါပှၤအဝဲသ့ၣ်တဖၣ်အိၣ်မူဒ်လဲၣ်ဒ်လဲၣ်အသိးန့ၣ်, မ်ပကမ့ၢ်စ့ၢ်ကီးပှၤလၢအိၣ်ဒီးတၢ်အဲၣ်ယွၤ ပျံၤယွၤ, မ်ပကမ့ၢ်စ့ၢ်ကီးပှၤလၢအိၣ်ဒီးတၢ်နာ်, ပကနာ်ထဲကစၢ်ယွၤထဲတဂၤဧိၤ, မ်ပကအိၣ်ဒီးတၢ်ဝံသးစူၤ, မ်ပကအိၣ်ဒီးတၢ်ဆီၣ်လီၤသး, မ်ပကအိၣ်ဒီးတၢ်ဒိကနၣ်, မ်ပကအိၣ်ဒီးတၢ်ပာ်စီဆှံသး, ဒီးမ်ပကအိၣ်ဒီးတၢ်ပျၢ်ပှၤဂၤအတၢ်ကမၣ်, ဒီးအိၣ်မူတၢ်အိၣ်မူလၢကဲထီၣ်တၢ်မၤစၢၤလၢပှၤဂၤအဂီၢ်, ဒီးမၤယွၤတၢ်တုၤတၢ်လၢတၢ်ပှဲၤတစု, ဒီးအၢၣ်လီၤယွၤတၢ်ဘၣ်သး လၢပတၢ်အိၣ်မူန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ် လၢပကဘၣ်အိၣ်မူဒီးမၤလၢပတၢ်အိၣ်မူသးသမူတၢ်လဲၤအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. အၤမ့ၣ်.